ကဲ สวัสดีครับ ဂီၤနံၤဟါလၢအဂ့ၤ FC လီၤအဲၣ်ဒီးပျဲသးဒိၣ်တၢ်ဂ့ၤကိးဂၤန့ၣ် ကဲတနံၤညါအံၤ ပဟဲတူၢ်လိာ်သးလံနီၤ. ဘၣ်ဆၣ်ဒီး ကၠီသံၣ်ဒီးယၤကဟဲတဲလီၤဝဲဘၣ်ဃးဒီးလၢဝဲတၢ်ပူၤပှၢ် အိၣ်တဂၤဒီးအသးလီန့ၣ် အဒဲမုၣ်န့ၣ် အကဲပှၤပိာ်မုၣ်လၢ ကဘၣ်ဖံးဘၣ်တၢ်မၤတၢ်တဘျီန့ၣ် အဝဲသ့သၢမံၤမးနီၤ. န့ၣ် ကဲ ပကလဲၤကနၣ်ဘၣ်တကိး ကဲကၠီခံနီၤ. ဘၣ်ဆၣ်ဒီးတၢ်ပူၤပှၢ်တဂၤန့ၣ် မိၣ်သးနဲၣ်ဒီးအဒဲမုၣ်လၢအဝဲ အဝဲအကဲပှၤကညီလၢဒီး ထံကီၢ်ဒီးဖီၣ်တၢ်တဃံ ထံကီၢ်န့ၣ် ဝံၤသၢမံၤန့ၣ်မ့ၢ် နမၤကသ့ဧါ. ဘၣ်မၤဒ်လဲၣ်. ဒဲမုၣ်ဖီၣ်တၢ်ထံၣ်ဝံၤသၢမံၤ, ဖီၣ်တထံၣ်လီၤ. ဖီၣ်တဘျီလီၤ. ဖီၣ်တၢ်တဘျီဃီန့ၣ် အဝဲဝံၤသၢမံၤညါဒီး ဝံၤသၢမံၤ, ဖီၣ်တဘျီလီၤနီၤ. မ့ၢ်ယၤန့ၣ် လၢတၢ်ဖီၣ်န့ၣ် ကဘၣ်ဖီၣ်ယၤမ့ၢ်လဲၣ် ဒ်သိးတၢ်အီၣ်တၢ်အီမနုၤလဲၣ်. တၢ်အီၣ်တၢ်အီယဲ ဖီၣ်ဖံးအီၣ်မၤအီၣ်ဂဲၤအီၣ်မး. ဖီၣ်တထံၣ်ဝံၤသၢမံၤ, မ့မ့ၢ်ယၤန့ၣ် အဝဲဒၣ်န့ၣ် ဖီၣ်တထံၣ်လီၤဝံၤသၢမံၤန့ၣ် ယတဲဘၣ်မး. နတဲပျးကဲမး. အဝဲဒၣ်မံၤပှၢ်ပိာ်မုၣ်တဂၤ မၢဆ့ၣ်နီၤဖဲန့ၣ်, မံၤပှၢ်ပိာ်ခွါတဂၤ မၢဆ့ၣ်နီၤဖဲန့ၣ်နီၤ, ဒ်သိးလၢဖီၣ်တထံၣ်ဝံၤသၢမံၤဒ်ဧါ, ခဲကိးက့ၤလၢအဝၤတဂၤဒီး မၢဆ့ၣ်နီၤအိၣ်ဝဲသၢဂၤလၢာ်ဖဲန့ၣ်န့ၣ်, ဝံၤလီၤန့ၣ် အဝဲဟံးထီၣ်နီၣ်တီန့ၣ် အဝဲဖျ့တထံၣ်ဝဲဘၣ်သၢဂၤလၢာ်ပျီန့ၣ်, ယၤန့ၣ်ဒီး ဖီၣ်တထံၣ်ဝံၤသၢမံၤ အဝဲန့ၣ်ဖျ့တမ့ၢ်ဘၣ်, ဒ်သိးလၢ နမ့ၢ်ဖျ့ယၤန့ၣ်ဒီး ဘၣ်ဒိဆါဝဲဒီး, ဒီးအဘၣ်ဒိဆါဒၣ် ဖီၣ်တထံၣ်ဝံၤသၢမံၤ ဒဲမုၣ်ဒီးအဝဲကတီၢ်ဒံးဂီၤဝဲ ဖျ့ဘၣ်ဒီးမံၤဘူၣ်မံၤဘှၢ်ဘျီန့ၣ် နကိးဒဲမုၣ်ဘူၣ်ဝဲလဲၣ်ယၤန့ၣ်မး. ပျီယၤတၢ် ဖီၣ်တထံၣ်ဝံၤသၢမံၤန့ၣ် ကဲမ့ၢ်ယၤန့ၣ် နကဖီၣ်ယၤလဲၣ်. ယနၢ်ဟူဒီး တမ့ၢ်လၢယသ့ယဘၣ်ယိၤဘၣ်နီၤ, ယနၢ်ဟူလၢအီၤဒီး ပှၤသးပှၢ်တဲကိၤဝဲမးန့ၣ်, အဝဲလိၣ်ဝဲ အဒဲမုၣ်လၢဒီး တထံၣ်ဃီဒီးဆၢထၢၣ်ထံၣ်ဃီန့ၣ် ဝဲဖီၣ်တၢ်ဝံၤသၢမံၤညါန့ၣ်, ပှၤတၢ်ပိာ်မုၣ်တဂၤန့ၣ် ယၤယၤယၤတဲဝဲယၤန့ၣ်မး, ဘျီညါန့ၣ် ဝဲဟဲအိၣ်ဒီး အဝဲန့ၢ်ဝဲဒီးတၢ်ပူၤပှၢ်ဂၤဖိခွါန့ၣ်, ဟဲအိၣ်ထံၣ်ဃီန့ၣ် ဝဲဆၢထၢၣ်ထံၣ်ဃီန့ၣ် ပှၤအမံၤပှၢ်န့ၣ်ကွၢ်ဟုၣ်အီၤမးမးလီၤ, ပှၤယဒဲမုၣ်တဂၤမ့ၢ်ကဖီၣ်ဝဲယၤလဲၣ်နၤ, အဝဲဆၢထၢၣ်ထံၣ်ဃီန့ၣ် အဝဲလဲၤလၢတိၤခိၣ်န့ၣ်န့ၣ်, အဝဲထံၣ်ဃီန့ၣ် အဝဲတိၢ်လီၤဘုဘ့ၣ်ဘုသးဝဲဒီး အဝဲဆ့ၣ်နီၤဖဲန့ၣ်ထံၣ်ဃီနီၤ, အဝဲ ပှၤသ့ဃၢၤထီၣ်ဘုသး နသ့ၣ်ညါမ့ၢ်ဧါ, သ့ၣ်ညါသ့ၣ်ညါ, ဒီးသ့ဃၢၤထီၣ်ဘုသးဘျီန့ၣ်, အဝဲအိးထီၣ်ခံခိၣ်ကွၢ်တဂၤဒီး အဝဲဆံၣ်ဆါဖဲအဆါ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 ဒီးဝဲ, ဘျီညါဒီး အဝဲပျၢ်ပၠးမဲာ်သၣ်ယၤန့ၣ်, အဝဲသ့ဃၢၤဘုသးယ့ၤ, ပျၢ်မဲာ်သၣ်ယ့ၤ, ဆံၣ်ဆါပၠးယ့ၤ ဝံၤသၢမံၤ, ဝံၤသၢမံၤ. ကဲ နကနၣ်မၤသးယၤလဲၣ်. ယကနၣ်ဒုး, ယမ့ၢ်ကဲဘၣ်အဝၤယ့ၢ်ဒုး, ဖဲဖီၣ်တၢ်ထံၣ်ဝံၤသၢမံၤဂၤဒုး, လၢတလၢခံကိးဒုးကဘၣ်ဝံၤလွံၢ်မံၤညါမး, လီၢ်ခံပာ်လဲၤအိၣ်ဂၤဘျီလီၤထံၣ်အီၤ တၢ်ခံသၢန့ၣ် အဝဲန့ၣ်လွံၢ်မံၤဒ်ဂီၢ်န့ၣ် သၢမံၤတကးလီၤဘၣ်ဝဲန့ၣ်, လွံၢ်မံၤ လွံၢ်မံၤဒ်ဂီၢ်လီၤ. အကၠီသ့ၣ်ခံ မ့မ့ၢ်ယၤနၤဒ်နသ့နီၤဝဲဂၤဒ်န့ၣ်, ယသ့န့ၢ်ဝဲဒ်လွံၢ်မံၤဒ်ဂီၢ်န့ၣ်, လွံၢ်မံၤဒ်ဂီၢ်ဒီး, ဒီးအဝဲ ဖီၣ်လီၤမ့ၢ်ဒီး အဆံၣ်ဆါမ့ၢ်ဧါ, အလဲၤထီၣ်ခံကိးမ့ၢ်ဧါ, အတလဲၤဃီအပျၢ်မ့ၢ်ဒီး နလဲၤလၢခံကိးဘၣ်ဘျီ ကဲထီၣ်ယၤ, ကဲလွံၢ်မံၤယၤန့ၣ်, လွံၢ်မံၤတဝီဃီဖျိလီၤန့ၣ်, နဒုးဖးသ့ယၤဖးသ့ယၤ, တၢ်တဝီဃီသၢမံၤလွံၢ်မံၤဘၣ်လၢယၤ ပဝဲဒၣ်တၢ်ပစူၣ်တဘၣ်ဒီးတၢ်န့ၣ် အဲၣ်ဒိးဘၣ်တီၢ်ထံဂီၤန့ၣ်, သၢဂၤလၢာ်ဘၣ်, တထံၣ်လီၤသၢဂၤန့ၣ် တီၢ်ထံဂီၤန့ၣ်, သၢဂၤထံဂီၤလီၤန့ၣ်, သၢဂၤထံဂီၤယဲလီၤ. ဘၣ်ဆၣ်ဒီးမ့ၢ်ဝံၤဒီးဒ်သိးလၢအဝဲအိၣ်တဘျီနတဲဘၣ်ယံၤမ့ၢ်ယၤ, ပှၤပိာ်မုၣ်လၢအဝဲအတသ့ဘၣ်နတဲဝဲ, ဒ်သိးလၢအစဲးမရဲၣ်ဝဲ ဒ်သိးလၢအဝဲ မၤသးဒ်လဲၣ်, အဝဲတမ့ၢ်မုၢ်ဘၣ်ကဝီၤန့ၣ်, နကစဲးလၢအစဲးမရဲၣ်မဲာ်ကျါန့ၣ် ကွၢ်ကၠိကဖျါယၤလဲၣ် နတဲပျးယၤသ့ယၤ. နတဲပိာ်မုၣ်န့ၣ် ကအိၣ်တဘျုးမံၤဧါမး, ပိာ်မုၣ် ပှၤကိးဒၣ်ပိာ်မုၣ်ကၠီၤကျိၤသံဘၣ်ဂၤ ဘၣ်ဘျီပှၤတဲဒ်အအိၣ်ဟးထီၣ်ဟးလီၤကၠီၤကျိၤသံ, ပိာ်မုၣ်မကၠီၤမရဲၣ်, အဝဲဒၣ်ပှၤကိးဒၣ်ပိာ်မုၣ်ဒ်လဲၣ်, ပိာ်မုၣ်ဟးကသ့ၣ် ပိာ်မုၣ်ဟးကဆီဒ်သိးပတဲအပူၤကွံာ်တဲမး, နတဲ တၢ်လၢပိာ်မုၣ်န့ၣ် ကအိၣ်တဘျုးကလုာ်ယၤဒ်ဧါ, ဘၣ်ဂၤန့ၣ် အဂ့ၤန့ၣ်အကလံၤလီၤ. မုၢ်တဝါထီၣ်ဒီးလၢအဆှၣ်ပှၤဒၢးဝံၤလံ, လၢပှၤဒၢးလံ, မ့ၢ်ကဲနဖီမ့ၢ်န့ၣ် လၢအဒၢးမ့ၢ်တမံၤဒံးဘၣ်န့ၣ်, အဃိဒီးအဆှၣ်ပှၤဒၢးဝံၤလံ, အဒၢးမ့ၢ်ဝံၤဒီး အိၣ်ဒၣ်ကိးကၠိတၢ်ဖးယံၤန့ၣ်, ကိးကၠိတၢ်ဖးယံၤ, ဝဲခွါကၠီ န့ၣ်, ကိးကၠိတၢ်ယၤန့ၣ်န့ၣ်, နသ့ၣ် အကအိၣ်တဘျုးကလုာ်မး, နသ့ၣ် မ့မ့ၢ်ယၤန့ၣ် ယကတဲမး ယဖိခွါဒုးအိၣ်တဂၤလီၤမး. မ့မ့ၢ်လၢပိာ်မုၣ်ဃီဒီး ယအဲၣ်ဒိးပိာ်မုၣ်ဒ်သိးလၢ အကလုၢ်အကထါ အပိၢ်ဒၣ်တဲဒၣ်ကဲ, ခဲကဒီးအိၣ်ဒၣ်ထံၣ်လၢတမုၢ်တကိးဒၣ်, လၢတမုၢ်တကိးလၢပုၢ်လၢဝဲၢ်မ့ၢ်ကထံၣ်ဒၣ် ပရူၤပရၤအိၣ်တဂၤန့ၣ်ဒ်သိး ထံၣ်သးဘျီလီၤဒ်သိး ကစၢ်ဒၢးမ့ၢ်န့ၣ် ယကးပှၤညီယၤန့ၣ်န့ၣ် လၢဖီအီၣ်တ့ၤအီၣ်ထံၣ်တဂၤန့ၣ်, မ့ၢ်သ့မ့ၢ်ဘၣ်န့ၣ် ယဘၣ်သးနီၢ်ဆါ ယဒဲၣ်န့ၣ်ဒ်သိးလၢ အဝဲဒၣ် လၢထံၣ်ဒီးမ့ၢ်ပှၤမဲာ်ခီန့ၣ် အီၣ်ကၢ်လီၤကျိၤခိၣ်န့ၣ် ပိာ်မုၣ်ယၤန့ၣ်ယကးနီၤ, ဘၣ်န့ၣ်ယၤန့ၣ် ယကးပိာ်မုၣ် ပိာ်မုၣ်ထံၣ်မဲာ်ခီန့ၣ် ဟဲပလီၢ်ကျိၤခိၣ်တခီန့ၣ် ကိးမံၤပှၤန့ၣ် ပိာ်မုၣ်သ့ၣ်တဖၣ်န့ၣ် အထးခိၣ်လီၤအသးဂ့ၤ, အဖံးတၢ်မၤတၢ်အတကၢၢ်ဘၣ်, အထးခိၣ် ပှၤညီန့ၣ် လဲၤဖံးလဲၤမၤလဲၤတိၤလဲၤတဲလီၤန့ၣ် ပှၤတဲဒၣ်အၢန့ၣ်ယၤန့ၣ် သးထီၣ်တၢ်တအိၣ်ဘၣ်အၢ တဲဝံၤဒီးဝံၤ, ယကးယၤန့ၣ် ဒီးဘၣ်ဆၣ်ဒီး ပှၤပိာ်မုၣ်ဂ့ၢ်ကျိၤဒ်လၢအဝဲ ဆီၣ်ခရံာ်ဖိလီၤအဲၣ်ပူၤဒီး ပတဲဘၣ်ဝံၤလံမ့ၢ်ယၤ, ယကသ့ကွၢ်နၤတၢ်တမံၤ ဘၣ်ဃးဒီးလၢပိာ်ခွါန့ၣ် ဒ်သိးလၢအသူၣ်ဂ့ၤသးဘျၢ အဒိၣ်တၢ်လီၤအဲၣ်လီၤကွံ ဒ်သိးလၢအဝဲ အကွၢ်စၢၤဟံၣ်ဖိဃီဖိန့ၣ် အမျိုးယၤလၢမျိုးလဲၣ်, ပှၤပိာ်ခွါ အယၤလၢမျိုးန့ၣ် တဲဖျါယၤသ့ဧါ. တၢ်လၢပှၤကညီန့ၣ် ကအိၣ်တဘျုးကလုာ်ပိာ်ခွါန့ၣ်နီၤ, အကအိၣ်ဟၢလၢဟါလၢလဲၣ် မုၢ်နကိးတကလုာ်နီၤ, ကစုကစုကစုအိၣ်ဂၤတကလုာ်, ကစုကစုဃုအတၢ်န့ၣ်ဧါ, အဟုၣ်တၢ်ဒုးကအိၣ်နီၤ သတဲတဘၣ်ယၤန့ၣ် တမ့ၢ်နၤအီၤနီၤ, အယၤန့ၣ်ပှၤညီယၤန့ၣ်ဘၣ်, ဝံၤဘျီန့ၣ်, ဝံၤဘျီန့ၣ် အကအိၣ်ဒီး ဒ်သိးလၢအဝဲဒၣ်ပကတဲလဲၣ်, ဘၣ်ဂၤန့ၣ် နကးတၢ်တၢ်အိၣ်ခိးဒိ, အမ့ၢ်သီၣ်ထီၣ်လၢာ်လၢကပၤကပၤဝဲ ပှၤကညီန့ၣ်အါဂၤအါမံၤ, တၢ်လၢပိာ်ခွါန့ၣ် တၢ်လၢတၢ်ဖံးအီၣ်မၤအီၣ်ခါန့ၣ် ပကတဲမးလၢ ဒ်သိးနကးမ့ၢ်ကီးန့ၣ် ပတဲခဲလၢာ်တဲသ့ ဘၣ်မနုၤပှၤကညီန့ၣ် ဖံးအီၣ်ဖံးမၤန့ၣ် တဂၤဂၤလၢအတၢ်ဟဲန့ၢ်လီၤနၤ, ဘၣ်ဂၤန့ၣ် ဖံးတၢ်မၤတၢ်တမုာ်အိၣ် အိၣ်ဒီးအဝဲဒၣ် ကဟးပြိလၢလၢဘၣ်အိၣ်, ဘၣ်ဂၤန့ၣ် ဆိလီၤခိၣ်မၤလဲၤလိာ်အိၣ်, ဘၣ်ဂၤန့ၣ်မၤဖဲဖၢကၠၢ်ဖၢကၠၢ်, ဖၢကၠၢ်ဖၢကၠၢ် ဘၣ်ဂၤဒီး တၢ်လၢအီသံးအီမ့ၢ်လၢတဂၤလၢတၢ်အိၣ်မူယဲလီၤ, နအိၣ်မူလၢအီသံးအီမ့ၢ်အလဲၤယါန့ၣ်လီၤ, ပှၤကညီန့ၣ် ထံၣ်အတၢ်လၢပိာ်ခွါန့ၣ် ပှၤကတဲဒၣ်ယဲလဲၣ်, ပိာ်မုၣ်ဂ့ၤပိာ်ခွါဂ့ၤသ့အၢသ့လီၤ, အကအိၣ်န့ၣ်အၢခဲလၢာ်ဝဲ အိၣ်န့ၣ်အဂ့ၤခဲလၢာ်, အိၣ်ဝဲသ့ဘၣ်နီၤ, နဲနကတဲပိာ်မုၣ်အပှၢ် အမဲာ်နါပှၢ်ဝဲဒီး မ့မ့ၢ်တကွံတၢ်အီၣ်လၢအဘ့ၣ်ပျီနီၤ, ဘၣ်ဆၣ်တနာ်က့အတအိၣ်ဒီးတသ့ဘၣ်, ပှၤတၢ်ပိာ်ခွါတဂၤ ပှၢ်ခုသံနၤဖိသၣ်ခွါခါန့ၣ်, တုၤဒီးအဲၣ်မၤဘျီန့ၣ် အကၢၣ်ဖံးကအိၣ်ယဲ, အလဲၤသးယါန့ၣ်န့ၣ် ပှၤကညီန့ၣ် အကအိၣ်ကျီၢ်ကျဲဘျုးက့ၤ တၢ်ပတဲတသ့ဘၣ် နကတဲဂၤပှၤဂၤ အခုနၤ ဒိၣ်တၢ်ယါန့ၣ် အခုနၤ ပှၤကညီယါန့ၣ် အခုနၤ ပတဲတသ့ဘၣ် အကၠီၤခံပထံၣ်တလၢာ်ဘၣ်မး, ဘၣ်မနုၤတုၤန့ၣ်သုညါပထံၣ်တလၢာ်ဘၣ်. အဝဲ ဝံၤဘျီ အဝဲဒ်သိးနတဲအဒိနီၤ, အဝဲယနၢ်ဟူဝဲ ဖိဒိၣ်ခွါအူဂၤတဲပျးယၤနီၤ, တၢ်ပိာ်ခွါဂၤန့ၣ် မုၢ်သးန့ၣ်မုၣ်ကနီၤဝံၤနၤဧၢ, ဒ်သိးလၢအဝဲမုၣ်ကနီၤကအဲၣ်ဝဲန့ၣ် အစ့တအိၣ်နီတဘၣ်ဘၣ်နီၤ, က့ၤထံၣ်ဃီန့ၣ် လၢအဝဲအပၢ်သ့ၣ်တၢ်ပူၤန့ၣ် က့ၤခွဲးခူသူၣ်ထီၣ်န့ၣ် အဝဲအပၢ်စ့ တကလးနီၤ, တကလးညါ, တကလးညါ, ဟဲလီၤထံၣ်န့ၣ် ထံၣ်ဃီန့ၣ် ပမုၣ်ကနီၤမဲာ်ညါန့ၣ် အတကိးကျါန့ၣ် ပှၤဝဲပဲလီၤထံၣ်န့ၣ်, မုၣ်ကနီၤကွၢ်ထံၣ်ဃီန့ၣ်, မဲာ်ဖျါထံၣ်ဃီလီၤ, တိခိၣ်န့ၣ် တၢ်တကွၢ်ဘူးဝဲဘၣ်ဒံးဧါ, တၢ်တကွၢ်ဘူးဝဲမဲာ်ဖျါထံၣ်ဃီလီၤ, လၢမုၢ်တနံၤ လီၢ်ခံကတၢၢ်န့ၣ် အဝဲမုၣ်ကနီၤသ့ၣ်ညါဒ်လဲၣ်, မုၣ်ကနီၤသ့ၣ်ညါလၢအဝဲက့ၤ ဃုန့ၢ်အပၢ်စ့ဘျီန့ၣ် ဟဲဆဲးဖးလဲၢ်မဲာ်သၣ်ဘျီန့ၣ်, မုၣ်ကနီၤထူခွဲးသၣ်ဘျီ ဆွံ တၢ်ပိာ်ခွါနၤဒ်နၤ နဟဲလံနယၤဒီးလၢယၤန့ၣ်မး, အဝဲသ့ၣ်ညါဘျီန့ၣ် မၤဘူးတဂ့ၤ တကိးမုၣ်သ့ၣ်တဲဝဲ, ပှၤပိာ်ခွါန့ၣ်ကအိၣ်အါမံၤ နဘၣ်ကွၢ်ဘၣ်လဲၤတုၤလၢခီၣ်ထံးမံၤဘၣ်ဒီး နဟူဧါ, နအီသ့ၣ်, နမ့ၢ်အီသ့ၣ်သၣ်ဒံး နမ့ၢ်အီတၢ်သၣ်ဒံး နအီဒံသၣ်မုၣ်ဒံမုၣ်သၣ်မ့ၢ်ဧါ, နဘၣ်ဃိထီၣ်ဒံမုၣ်ခီၣ်ထံးန့ၣ် လဲၤထီၣ်ဒ်အကၠီၤက့ၤန့ၣ် ကဲ အိၣ်တဂၤဒံး, ပှၤပိာ်ခွါလီၤ, အတိခိၣ်န့ၣ်ခုဂ့ၤမး, တုၤလၢန့ၢ်မါဘျီန့ၣ် အဝဲလဲၤလီၤလၢစ့ပူၤန့ၣ်, လဲၤလီၤလၢစ့ပူၤဘျီဒီး အမံၤပှၢ်ခံဂၤန့ၣ်ဒီး အဝဲလဲၤဖးဘုနၤဧၢ, လဲၤသူၣ်ဘုနီၤ, လဲၤသူၣ်ဘုဘျီန့ၣ် ဟဲက့ၤထီၣ်မူထူၣ်ခါန့ၣ် အီၣ်မ့ၤအီထံဝံၤဘျီန့ၣ် ဆ့ၣ်နီၤအိၣ်ဘှံးနၤဧၢ, အမံၤပှၢ်ဆိကမိၣ်ဝဲဒ်လဲၣ် အိၣ်ထဲးဘုလဲၤသူၣ်ဘုခံခါလီၤဒီး, ပအိၣ်ခံဂၤလီၤဒီး ယဆိကမိၣ်ယမၤမ့ၢ်ထဲးဘုဒီး ယကသူၣ်ဘုမး, ယမၤမ့ၢ်သူၣ်ဘုဒီး ယကထဲးဘုယၤန့ၣ်နီၤ, ဘုဖိန့ၣ်ဒ်ယၤ, အဝဲ အိၣ်ဝဲဒီး အဝဲကစးဝဲဒ်မးဒီး, အဝဲကဘၣ်စးဆူဝဲမး, အမၤန့ၣ်မၤမုာ်ဝဲလၢခါလၢနီၤ, အဝဲစးထီၣ် အဖိခွါ ဖိခွါ, ဒီးမုၢ်ဃ့ၢ်လၢၤဘၣ်ဒီး သူၣ်ဘုဒီးထဲးဘုဒီးဝဲ နကမၤဖဲလဲၣ်လိၣ်လဲၣ်မး, အဆိကမိၣ်ထီၣ်ဒီး အမၤမ့ၢ်မၤလၢထဲးဘုဒီး အဝဲကသူၣ်ဘု, အဝဲအမၤမ့ၢ်မၤသူၣ်ဘုဒီး အဝဲကထဲးဘုယၤန့ၣ်မး, အမၤတဲဆၢကဒါဝဲဒ်လဲၣ်န့ၣ်, တဲဆၢဒီး အၢ ပၢ်တဲဝဲ, တၢ်လၢသူၣ်ဘုဒီးထဲးဘု မ့ၢ်ဆိကမိၣ်တထံဒီး နမ့ၢ်စးလၢအမုာ်တမုာ်ဒီး ယဆိကမိၣ်ဒီး မ့မ့ၢ်လၢမံနီၤအိၣ်ဘှံးဒီး ဘၣ်ဒီးကမုာ်တကဲးနၤတဲဝဲ, အဝဲဖီၣ်ဆၢကဒါလၢလၢ ကဲ ကၠီခံ, ဒ်သိးလၢပတဲမုၢ်ဂီၤန့ၣ် အဝဲမ့ၢ်ဘၣ်နမၤဒ်နမၤယၤလီၤ, မ့ၢ်ဘၣ်ယမၤဒီး အဝဲဒၣ် ဒ်သိးယိၤတဲ ယတဲလူကၠိထိၣ်ကၢၢ်ဝဲလဲၣ်ဝဲန့ၣ် penalty, penalty, ယ penalty လၢကိးပူၤဖျိးလီၤဝဲန့ၣ်. ဘၣ်ဆၣ်ဒီး ယမ့ၢ်ကွၢ်လၢနတၢ်အိၣ်သးဒ်အတဘၣ်ဘၣ်. ဘၣ်ဘၣ်နီၤ. ဘၣ်မတၤ နကဲပိာ်မုၣ်ပိာ်ပှၢ်န့ၣ် မ့ၢ်မၤကန့ၣ် အဆူၣ်နၤဝဲ. အဆူၣ်လၢ တၢ်တဘၣ်န့ၣ် နဘၣ်ဘီဘၣ်လီၤမ့ၢ်ယၤ, တၢ်တလူၤတဃီၤန့ၣ် နဘၣ်ဝံၣ်ဃီၤထီၣ်, နမ့ၢ်မၤကန့ၣ် ဝဲပျံၤပြါလဲၤယံၤထီၣ်တပ့ၢ်ဘၣ်. မ့ၢ်ကန့ၣ် နတဲယဖၠးတၢ်တဲယဲ, နမ့ၢ်တဲယၤန့ၣ်န့ၣ် နကဲပှၤသးပှၢ်နသးဂ့ၤမ့ၢ်ယၤ, နဆိကမိၣ်တၢ်ဘၣ်မ့ၢ်ယၤ, ကဲ, တဲဒီးဒိနမါတဂၤမ့ၢ်တဲအဝဲပၢ် ကဘၣ်ထဲးဘုလၢကဘၣ်သူၣ်ဘုလၢခံခါမၤနီၣ်က့ မ့မ့ၢ်လၢဝဲၢ်နခံပူၤဒုးကယါထံၣ်ဒုး, အမ့ၢ်ကွၢ်န့ၣ်အသးကဂ့ၤဧါ, တဲဒ်, အတတဲဝဲန့ၣ် အန့ၣ် အမ့ၢ်တဲယၤန့ၣ်ဧါ, ဘၣ်ဆၣ်ယကတဲ တၢ်ဘျုးလီၤ, ယဟ့ၣ်မၤနၤတသ့ဘၣ်မး. အန့ၣ်ဒီး တဲလၢဆူၣ်ဆူၣ်ဝဲလဲၣ်, တဲတၢ်တခါလီၤနံၤသံဝဲလီၤ. အမ့ၢ်ပှၤကဆိကမိၣ်ယၤန့ၣ်, ကဲထီၣ်ပှၤကညီယဆိကမိၣ် ကအိၣ်ဖုးဝဲပူၤဂၤပူၤဂၤန့ၣ်န့ၣ်, အန့ၣ်ဒီး တဲအပှၤတကျ့ၤတကျ့ၤမ့ၢ်အယၤန့ၣ်ဒ်ဧါ, အအိၣ်အိၣ် အိၣ်ဝဲဒီး ဒီးပှၤတဲဒ်ဧါ တကျ့ၤတကျ့ၤဒ်ဧါ, ပှၤနသးကညီၤနၤဒိၣ်မး, နမ့ၢ်သးကညီၤဝဲဒီးဟ့ၣ်မၤခံပူၤထံၣ်ဒ်ဧါ, အိၣ်လၢတဲတဲဒိတဲကိၤ ပှၤကညီန့ၣ် ယတဲနၤဒ်သိးလၢ ပမုာ်လိာ်သးဘၣ်ဆၣ်န့ၣ် သးကညီၤသးပၣ်ဘၣ်. ယတဲဒိယမ့ၢ်တဲပှၤကညီဒီး ယသးကညီၤဒိၣ်မး ပှၤမ့ၢ်တဲယတဲဆၢတဘၣ်ဘၣ်. အကန့ၢ်ယသးပှ့ၤထီၣ်မးလၢ တဲနၤဘၣ်ယၤလၢ အဂ့ၤကတၢၢ်ဒီး လၢတၢ်သူၣ်အိၣ်သးအိၣ်တဲနၤသးကညီၤမးနၤဒီး ဒ်သိးပိာ်မုၣ်ဒ်ယၤ တၢ်ပိာ်မုၣ်ဂၤ ဒ်သိးအဝဲဂၤတဲန့ၣ်ဒ်ယၤ ပှၤဖိဒိၣ်မုၣ်နၤဂၤသးကညီၤနၤဖးညါ အဝဲဒီးတၢ်အကလဲၤကက့ၤမး ဘၣ်လၢလီၤကတၢၢ်မးတဘၣ်ဘၣ်. နသုပိာ်ခွါသ့ၣ်ညါသုသးကညီၤန့ၣ် မိၣ်သးဝဲၢ်ဟးကျိၤ အဖိန့ၣ် အခီပညီလဲၤသးယၤန့ၣ်န့ၣ် တၢ်လၢပိာ်ခွါတၢ်သးကညီၤန့ၣ် ပိာ်မုၣ်ပျံၤဝဲဒိၣ်မး. ပိာ်ခွါန့ၣ်အသးကညီၤဘၣ်မနုၤလဲၣ် ပိာ်မုၣ်တဂၤလၢအဲၣ်ဝဲန့ၣ် တမ့ၢ်လၢကွၢ်ဝဲအတၢ်ဂ့ၤ အဂ့ၤအမဲာ်သၣ်တမ့ၢ်ဘၣ်. မ့ၢ်ဧါ. ကွၢ်ဂ့ၤဖဲလဲၣ် အစ့ကူယၤန့ၣ် နကယၤဘၣ်လီၤမ့ၢ်ဧါ. တဲဒိပိာ်မုၣ်ဂၤနကွၢ်ဂ့ၤ နကအဲၣ်လီၤမ့ၢ်ဧါ နအဲၣ်ဘျီန့ၣ် နကမၤယၤလဲၣ်. အမဲာ်သၣ်ဘ့ၣ်န့ၣ်မ့ၢ်ဘၣ်လီၤ. ပှၤနတဲအမဲာ်သၣ်န့ၣ် မ့ၢ်ဘၣ်လီၤ မ့ၢ်ဘၣ်လီၤ လၢဝဲလိၣ်န့ၣ် နၤတချုး. ဒ်သိးပအိၣ်ဒံးအဘၣ်ဘျီ ပလဲၤအိၣ်တၢ်ယံၤ ပလဲၤအိၣ်ဘီကီး ပှၢ်ယလဲၤအိၣ်ဘီကီး ယသးတယွၤယဖိဘၣ်ညါ ယအိၣ်သ့ဘၣ်နီၤ. နဟးက့ၤတုၤန့ၣ် နဖိန့ၣ် နကနၢမူထံၣ်က့ၤထံလီၤ. နကအဲၣ်ဒိးထံၣ်က့ၤထံလီၤ. မ့ၢ်အမိၢ်ဂၤန့ၣ်ဘျး မ့ၢ်အမိၢ်ဂၤန့ၣ် နၤန့ၣ်အဖိဒီး အဖိဒၣ်န့ၣ် တၢ်န့ၣ် နတဲတသ့ဘၣ် တဲယၤန့ၣ်န့ၣ်. ကဲ okay တမူတကိးသ့ၣ်ဒီး ပမ့ၢ်တဲဒၣ်ကလဲၤထီၣ်ဒံးမ့ၢ်ယၤ ဘၣ်သ့ၣ်သ့ၣ်ဒီးဝဲ အကတပျၢ်ဒုးကအိၣ်န့ၣ်နီၤ မ့ၢ်ယၤ ဝံသးစူၤဝဲတသ့နီၤ. ဘၣ်ဆၣ်ဒီးဝဲ ဟဲ comment ပှၤသ့မးနီၤ အဘၣ်တဘၣ်မ့ၢ်ယၤ ဘၣ်ဒီးပတဲဒၣ်ဒီး အိၣ်လၢအတလၢပူၤစဲးပူၤစဲးဘျီ အိၣ်လၢလီၤလူလီၤပာ်ဘျီဘျီန့ၣ်. ဘၣ်ဆၣ်ဒီးတမူတကိးသ့ၣ်ဒီး ပကတဲ video ပမၤကတၢၢ်မီၢ်လီၤနီၤ. FC လၢကွၢ်ပတၢ်ဂီၤမူ FC လၢဟ့ၣ်ဂံၢ်ဟ့ၣ်ဘါပှၤ ပစံးဘျုးစံးဖှိၣ်သုတလၢာ်စၢၤဘၣ်နီၤ. ဘၣ်ဆၣ်ဒီးအဝဲ FC ကိးဂၤကိးဂၤကဲ မၤသ့အီၣ်အိၣ်အိၣ်ဆူၣ်အိၣ်ချ့လၢ ကိးဂၤဒဲး bye bye.